အဝဲပစံးဘျုးကစၢ်ယွၤဒိၣ်နီၢ်မး ခီဖျိလၢပှၤမူဒံးပှၤ, ဂ့ၤဒံးပှၤလၢပှၤမူအီၤတဂၤအဃိသတး ပတတုၤဆူတၢ်ဟးဂူာ်ဟးဂီၤဘၣ်. အဃိသတးဒီးခဲအံၤန့ၣ် ဟ့ၣ်ပှၤတၢ်ခွဲးယာ်ဘၣ်, ဒီးပမၤဘၣ်တၢ်စံးဘျုး ဒ်အမ့ၢ်တၢ်ပာ်ဖှိၣ်မၤသကိး တၢ်ပှဲၤထီၣ်ဝဲဒၣ်တနံၣ်, အဃိန့ၣ် ခဲကဲအံၤန့ၣ် ပဘူၣ်ထီၣ်ဘါယွၤန့ၣ် ကဝံၤလီၤ. ဒီးပဝဲလၢပမၤသကိးတၢ်သ့ၣ်တဖၣ် ပကတဲာ်ကတီၤသးဒီးတၢ်အီၣ်သ့ၣ်တဖၣ်မး, အဃိသတးန့ၣ် ပကတဲလၢတၢ်ဆိၣ်ဂ့ၤ ယွၤဆှၢခီဖျိဒံးပှၤအဃိသတး, အဃိန့ၣ် ပစံးဘျုးဘၣ်ဆိကတၢၢ်ကစၢ်ယွၤ, ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်သရၣ်သမါ ပုၢ်ဖိဝဲၢ်ဖိ ဖိဒိၣ်သးလံၤ ကိးနီၢ်ဂၤဒဲးလီၤမး. အဃိန့ၣ် မ့တမ့ၢ်လၢယွၤအဘျုးန့ၣ် ပမၤပဝဲတသ့ဘၣ်. ခီဖျိလၢကစၢ်ယွၤဟ့ၣ်ဒံးပှၤတၢ်ဂံၢ်တၢ်ဘါ, ဟ့ၣ်ဒံးပှၤတၢ်အိၣ်ဆူၣ်အိၣ်ချ့အဃိသတး ပှၤဒီးကိးနီၢ်ဂၤဒဲးအဃိသတး ပထံၣ်လီၤဘၣ်ပသး ပဖံးသကိးမၤသကိးတၢ်မူဒိၣ်မး. အဃိန့ၣ် ခါဆူမဲာ်ညါန့ၣ် မ့ၢ်ဒၣ်ယတၢ်စံးတၢ်ကတိၤ ဒီးယတၢ်ဆီၣ်ထွဲ ပကမၤအါန့ၢ်ဒံးအလီၢ်, ဒီးပကဟ့ၣ်ဂံၢ်ဘါလီၤပသး, ဒီးတဂၤဒီးတဂၤန့ၣ် ပကလဲၤသကိးဃူဃူ, ပကမၤသကိးလၢတၢ်သးတဖျၢၣ်ဂီၢ်ဘၣ်န့ၣ် မ့ၢ်ဒၣ်ယတၢ်ကတိၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤပဝဲတဂၤဒီးကိးနီၢ်ဂၤဒဲးတက့ၢ်. အၤမ့ၣ်, အၤမ့ၣ်.